တလါဝံၤမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါဒီး ပှၤကိးဂၤဒဲးသူၣ်ဖှံသးညီလီၤ, ဒီးပှၤကိးဂၤဒဲးဟ့ၣ်ဝဲတၢ်ဟ့ၣ်လီၤ. ဒီးခဲအံၤန့ၣ် ယဟဲစိာ်ဆှၢဖိတၢ်ဘုၣ်အမိၢ်တၢ်ဟ့ၣ်သၢခါ, အဃိန့ၣ်ဒီး ယကဟ့ၣ်အီၤခဲအံၤန့ၣ်လီၤ. တုၤတခါန့ၣ် မ့ၢ်ဒၣ်ဖီ, ပှၤကိးဂၤဒဲးန့ၣ် အဲၣ်ဘၣ်ဖီစ့ၢ်ကီးန့ၣ်လီၤ. အဃိန့ၣ် အိၣ်ဒံးခံခါတခါဒံး. ကစၢ်ဧၢ ကစၢ်ဧၢ ဟဲစိာ်ဝဲဘၣ်လၢတဲာ်တီသးတဖျၢၣ် ဝဲခိၣ်လာ်ဃံဘၣ်လီၤတဲာ်တီသးလံ, မ့ၢ်စိာ်ကမၤလၢတိရ့ၣ်သးတဖျၢၣ်ဒီး ခိၣ်မှဲလံ မှဲလံ မှဲလံ, ဟဲစိာ်ဝဲဂ့ၤလီၤဘၣ်လၢတဲာ်တီသးတဖျၢၣ်ဃီ. မ့ၢ်ဂ့ၤတမံၤဂ့ၤဃီဒီး ယၤဒံးဖိတၢ်ဘုၣ်မိၢ်ပကသးဝံၣ်န့ၣ် ပဒီးအဲၣ်ဒိးဆူၣ်ဆိဝါသုလၢတၢ်သးဝံၣ်ဖိတယိာ်ဒ်အံၤလီၤ. ဘၣ်ဆၣ်န့ၣ် တမ့ၢ်ဘၣ်ခရံာ်အိၣ်ဖျဲၣ်တၢ်သးဝံၣ်ဘၣ်. You get me, and I get you. Together, there's really nothing we can't do. I got your back, and I've got yours too. Yeah, you get me, and I'm pretty sure that I get you. Come on. ကဲ တၢ်ဘျုးဒိၣ်မးလီၤ ထံဖိသကိးဖိ ထံၣ်လိာ်က့ၤသးလၢခံတဆၢ ဒီးဆူၣ်ဂ့ၤဆိဝါသုလၢတလါအံၤ မ့ၢ်ဝဲခရံာ်အိၣ်ဖျဲၣ်အလါ ဒီးခရံာ်အိၣ်ဖျဲၣ်ကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့ တၢ်အီၣ်ဃုာ်အီပှဲၤန့ၣ် မ့ၢ်ဝဲဒၣ် သုးခိၣ်သးမံညီၤဖိတၢ်ဆူၣ်ဂ့ၤဆိဝါသုန့ၣ်လီၤ. တၢ်ဘျုးလီၤ ထံၣ်လိာ်က့ၤသးလၢခံတဘျီကဒီး.